တၢ်တဲဝဲဒၣ်လၢညါန့ၣ် ပှၤဒီဖိမိၢ်ဒီဖိပၢ်အိၣ်ဝဲဒၣ်လွံၢ်ဂၤ အသုသ့ၣ်န့ၣ် အိၣ်တနံၤဘၣ်တနံၤ တနံၤဘၣ်တနံၤ, ဒီးဒုး အိၣ်လၢတၢ်ဃၢၤတကဲး, မ့ၢ်ဒုး အသု အိၣ်ဝဲဒၣ်ဒီးအဖိ ဝဲၢ်ကိးန့ၣ် အဖိမုၣ်တဂၤ ဖိခွါတဂၤ မ့ၢ်ဒုးန့ၣ် အဝဲ သူၣ်အဘျၢတၢ်ဒီးတလၢ်န့ၣ် မ့ၢ်ဒီးလဲၤလီၤဆါဒၣ်လၢ ဝ့ၢ်ပူၤန့ၣ် အသုအိၣ်လၢ ကစၢၢ်ခိၣ်ယံလီၤ. လဲၤ တနံၤဘၣ်တနံၤ တနံၤဘၣ်တနံၤ အသုခီဒုး ဘၣ်လဲၤဒီးဝ့ၢ်ပူၤန့ၣ် တမ့ၢ်လၢအယံၤယံၤဘၣ်, ဘၣ်လဲၤအအိၣ်စဲးဖိန့ၣ် ဘၣ်ဒီးအဝဲအဒၢး ကၢ်သိးလၢအဒၢးဟီဒုးန့ၣ် အဝဲတၢ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် အဒၢးဟီဒုးအိၣ်ဘူးလၢ ပှၤလဲၤဘၣ်ကျဲစဲး ဘၣ်ကျဲလၢပှၤလဲၤလၢဝ့ၢ်ပူၤ ပှၤလဲၤဆါန့ၣ် ဘၣ်န့ၣ် အသုအိၣ်လၢ ဒၢးလၢ သဝီဃၢၤန့ၣ် ဘၣ်ဒီး ပှၤညီမ့ၢ်လဲၤဆါန့ၣ် ပှၤညီဟဲဖဲအဒၢးမးမးလီၤ. ပှၤညီဟဲအိၣ်ဖှိၣ်ဖဲန့ၣ်လီၤ. ဟဲအိၣ်ဖှိၣ်ဒီး ဒီးလ့ၣ်ယီၢ်လီၤဒီး ဒီးလီၤလဲၣ် အသုကိးမုၢ်နံၤကိးမုၢ်နံၤန့ၣ် မၤအီၤ တၢ်မၤဖံးအီၣ်တၢ်မၤလၢ လုၢ်တၢ်ဆါတၢ်ဒီးတၢ်လၢ်န့ၣ် ဘၣ်ဒီး ဘၣ်တနံၤန့ၣ် ဘၣ်လၢလါပှဲၤယဲ လါပှဲၤလီၤဒီး တၢ်နၤန့ၣ် အလဲၤဝဲ ဒီး အမုၢ်ဂၢ်ဖါတံၢ်လွံၢ်ဂၤ မုၢ်ဂၢ်ဖါတံၢ်တမ့ၢ် အကစၢ်မုၢ်ဂၢ်ဖါတံၢ်တံၢ်နီၢ်ဒုးတမ့ၢ်ဘၣ်, ကဲသိးပှၤကညီလၢ အိၣ်ဟံၣ်တဖျၢၣ်ဃီဒီးယနၢၤ အတၢ်ဟဲဘျီဒီးတၢ်လဲၤသကိးဒီး ဘၣ်လါပှဲၤ လဲၤလၢကျဲန့ၣ် ကၢ်သိး တၢ်လီၢ်လိၣ်န့ၣ် မၤသးတၢ်လီၢ်ဆူၣ်ယဲၢ်ယဲၢ်, ကၢ်သိး ပှၤကညီလၢညါခံဂၤန့ၣ် အဖိသၣ်ခွါန့ၣ် ပှၤ မၤသံဝဲဒၣ်ဖဲ ပှၢ်ဘ့ၣ်န့ၣ် ပှၢ်ဖဲကျဲဃၢၤထံးအီၤန့ၣ် အဖိသၣ်မုၣ်အီၤဒုးန့ၣ် အသးဘၣ်ဖှီၣ်ဒီး အဝဲ ကၢၢ်သံလီၤဝဲအသးဖဲ လဲၤကၢၢ်သံလီၤဝဲအသးဖဲန့ၣ်ယဲၢ်, မ့ၢ်ဒီးဘၣ်တနံၤန့ၣ် ပှၤလဲၤလီၤဒီး ကၢ်သိး အဝဲ အသုန့ၣ်လၢညါန့ၣ် အသုမၤလၢ တၢ်မံဒုးအိၣ်လံမး အသုကၢၢ်တၢ်မံလၢ ကၢ်သိးလ့ၣ်ယီၢ်လိၤန့ၣ် မ့ၢ်ဒီးလဲၤဝဲဒၣ်လွံၢ်ဂၤ ဒီးဝဲလ့ၣ်ယီၢ်ဂၤခိၣ်အခိၣ်န့ၣ် မ့ၢ်ဒီးအလဲၤကၢ်သိး တၢ်ပိာ်ခွါဖိန့ၣ်ဟီဒုးန့ၣ် အဝဲလဲၤ ဆါဒီးန့ၣ် အဝဲ လဲၤလၢတၢ်ဃၢၤထံးန့ၣ် လၢတၢ်ကံၢ်ပူၤန့ၣ် အကၢ်သိးမုၢ်ဂၤတဂၤန့ၣ်ဟီဒုးလဲၤလၢညါ ဟီဒုး ဖါတံၢ်ဂၤန့ၣ်ဟီဒုး အမၤဒီးမုၢ်ယဲၢ် အဝဲဟဲလၢခံ အဝဲလ့ကပီၤန့ၢ်ပှၤကျဲန့ၣ် လၢပှၤဟးတၢ်ကံၢ်ပူၤယဲၢ်န့ၣ် တၢ်မံၤပှၢ်ဘၣ်န့ၣ် လ့ပီၤန့ၢ်ပှၤကျဲ ဘၣ်ဒီး ယံာ်ထီၣ် ယံာ်ထီၣ်ဘျီဒီး အဝဲလဲၤလဲၤလဲၤ ကၢ်သိး အသုလဲၤတုၤဝဲလၢ န့ၣ်လဲၤတုၤဝဲလၢ ဝ့ၢ်ပူၤန့ၣ် လဲၤဆါဝဲဒၣ်တလၢ် ကၢ်သိး တၢ်မုၢ်ဂၤန့ၣ် ဆါထီၣ်တလၢ်တလၢာ်ဒံးဘၣ် အဝဲ တဲဝဲဒၣ်အံၤ တၢ်ညါသုမ့ၢ်က့ၤဒုးက့ၤနီၤ တဲဝဲတၢ် သးဝဲဒၣ်သးက လဲၤ တၢ်လိၣ်အိၣ်လၢဂၤလိၣ်သးဘၣ်လဲၤလၢ အဂၤတကၠိၢ် တၢ်ဖံးတၢ်မၤအိၣ်တမံၤတဲဝဲ မ့ၢ်ဒီးဝဲ လဲၤဝဲ လဲၤကၢ်သိးဝဲ ဖိသၣ်ဖိသၣ်ဒီးတဲဒီးကၢ်သိး မုၢ်ဂၤဒီး အလဲၤလိၣ်လိၣ်ဒီး အတဲဘၣ်ယၤ ဒီး မ့ၢ်က့ၤလံဧါ မ့ၢ်ဆါလၢာ်ဧါ တၢ်မုၢ်ဂၤန့ၣ် တတဲဘၣ်ယဘၣ် မုၢ်ဂၤဟီဒုးတဲဘၣ်လၢ အဝဲ အတကိးယန့ၣ် ဘၣ်ဒီး အသုဆါလၢာ်လီၤဒီး အဝဲကးမုၢ်ဂၤ ပှၤတဲမုၢ်ဂၤန့ၣ် က့ၤလၢမုၢ်ဆါဒံးဒီး အဆါတလၢာ်ဒံးဘၣ် တဲဝဲလၢသးဘၣ် တၢ်ဖံးတၢ်မၤအိၣ်လၢဟံၣ်လၢဃီတစဲးမး သးဘၣ်က့ၤဆိ, အဝဲက့ၤဝဲန့ၣ်, က့ၤဒီး မ့မ့ၢ်လၢ အသုခီဒီး မ့မ့ၢ်ဆိကမိၣ်ဆိကမးနီတမံၤဘၣ်ဒီး သုက့ၤဒီးလီၢ်ခံ, က့ၤ ဆါလၢလီၤ က့ၤ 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 က့ၤဝဲဒီး က့ၤတုၤဝဲလၢ တလဲၤဟံၣ်လီၤဒီး မၤလၢခံတနံၤဒီး မုၢ်အခီ နထံၣ်လၢမုၢ်ဂၤန့ၣ်ဟဲလၢၤဘၣ်, ဒီးကိးမုၢ်အီၤ ကိးမုၢ်အီၤ မုၢ်ဂၤန့ၣ် ဟဲဆါတၢ်တယၤမးမးဒီး အံၤတနံၤညါတထံၣ်လၢၤ, မုၢ်ဂၤန့ၣ်မး အလဲၤကစၢ်ဖျိ မ့ၢ်အိၣ်ဆူၣ်ဘၣ်ဃီဧါ, မ့ၢ်လဲၤလၢဂၤလိၣ်ဃီ, ချုးဒးဘၣ်ဃီ, ဝဲဒီးအဝဲ တပာ်သူၣ်ပာ်သးန့ၣ်ယါ, အဝဲလဲၤ လဲၤဆါဒီးတၢ်လၢတၢ်လၣ်န့ၣ်, လဲၤကဒါက့ၤသၢဂၤကျီန့ၣ်, မုၢ်ဂၤအိၣ်လိၤလီၤ, လဲၤဒၣ်လၢသၢခိၣ်လဲၤ လဲၤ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 ဝဲဒီး အသုလဲၤထံၣ်လၢ အသုလဲၤတုၤဒီးဖဲန့ၣ်န့ၣ် ကၠီသးဖါတံၢ်န့ၣ် တဲဝဲဒၣ်မး ထံၣ်ဝဲဒံးဘၣ်, ကၠီဖါတံၢ်န့ၣ်တဲဝဲဒၣ် နလဲၤကွၢ်တဲဝဲ နလဲၤဟီၣ်တုၤဖဲန့ၣ် တၢ်လီၢ်ဆူၣ်မးအံၤ တဲဝဲ ဘၣ်ပျံၤပမးတဲဝဲ, လၢဟီဒုးတဲဒၣ် အတဲန့ၣ်က့ၤဒီးပျံၤယဲဒီး နတဲပှၤယဲန့ၣ်လီၤဒီး ပလဲၤဘူၣ်လၢကဘၣ်ပျံၤယဲ, အဘၣ်နီတမံၤဘၣ်ဧၢ, တၢ်လၢညါလံဒီး ခါအိၣ်လၢယဘၣ်ဖဲလီၤ. ဝဲဒီး အဝဲလဲၤ သၢဂၤန့ၣ် လဲၤ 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 လဲၤဝဲဒၣ် တုၤဘျီဒီး တုၤဝဲဖဲ ကျဲဖဲပှၤသံယဲန့ၣ် အဝဲ ဖါတံၢ်ဂၤဟးကွၢ်တၢ်မဲာ်ညါထံၣ် သ့ၣ်ခီၣ်ထံးဒီး အိၣ်ဝဲဒၣ်ဒီး န့ၣ်ဒီး ပှၤပိာ်ခွါဆၢထၢၣ်ဖဲန့ၣ်တဂၤ အခိၣ်သၣ်ဃံတအိၣ်လၢၤ ဝဲကွၢ်သ့ၣ်ခံဒီး တၢ်ပိာ်မုၣ်ဒီး အဝဲလီၤကစဲၤပ့ၤဒ်လဲၣ်လၢသ့ၣ်ခံန့ၣ် ကွၢ်တၢ်မဲာ်အိၣ်ကျိတီ မဲာ်ဘှဲၣ်ယုၢ် ဝဲဒီး အဝဲယီၢ်ချ့ထီၣ်ဝဲလၢယီၢ်န့ၣ် အဝဲယီၢ်ချ့ထီၣ်လၢယီၢ်လီၤဒီး လၢတၢ်အိၣ်ဖှိၣ်ဖိဂၤဒီး ဆိကမိၣ်ဒီးပဝဲပှၤကၠိယီၢ်ချ့ထီၣ်လၢယီၢ်ယီၢ်လီၤ အဝဲယီၢ်ချ့ယီၢ်လီၤ ယီၢ်ချ့ထီၣ်ဝံၤဝံၤလီၤဒီး အဝဲလဲၤတုၤလီၤဒီး မုၢ်ဝါဒီး အဝဲ ပာ်တၢ်ဒီးဆါတၢ်တလၢ်တလၢာ်ဒံးဘၣ် တဲလိာ်သး တဲဒီးဖါတံၢ်ဒီး နဟဲမုၢ်ကီၢ်ဒီး နယီၢ်ချ့ထီၣ်လၢယီၢ်ယီၢ်လီၤ တဲဝဲ ဖိဒိၣ်ခွါတဲဝဲ ပဟဲ တတီဝဲ သ့ၣ်ခီၣ်ထံးနတထံၣ်အီၤတဲဝဲ တၢ်ပိာ်ခွါဆၢထၢၣ်ဖဲန့ၣ်ဂၤန့ၣ် ခိၣ်သၣ်ဃံတအိၣ်လၢၤ သူၣ်လီၤပြီယူၤဒီးအဂၤ ပိာ်မုၣ်ဂၤန့ၣ်ဒီး လီၤကစဲၤလၢသ့ၣ်ခံန့ၣ် မ့ၢ်အိၣ်ကျိၣ်ကသိ လီၤပျံၤလီၤဖုးညါတဲဝဲ တၢ်သွံၣ်တၢ်သွဲလဲၤလဲၤတဲဝဲ ပ မ့ၢ်အိၣ်ညါကွၢ်လီၤတၢ်ဟ့ယုၢ် ဝဲဒီး အသု သ့ၣ်ညါန့ၣ် ဆါတၢ်လၢာ်လီၤဒီးက့ၤဝဲန့ၣ် က့ၤဝဲတုၤဝဲတၢ်တီၢ်လီၤ ယီၢ်ချ့အီၤလၢယီၢ်လီၤက့ၤသွၣ် ဝဲဒီး အဝဲလဲၤလၢ ကၠီကလဲၤတဲဘၣ်ဝဲဒၣ် မုၢ်အဂၤန့ၣ်ဒီး ကလဲၤတဲဘၣ်လၢ တၢ်မနၤခီၣ်န့ၣ် အထံၣ်တၢ်ကန့ၣ်ကန့ၣ်မး အဝဲလဲၤ တုၤဒီးမုၢ်အဂၤတဲဆိလၢညါ ကၠီလီၤ သုထံၣ်လံယၤတဲဝဲ တဲဝဲတဲ နသ့ၣ်ညါမုၢ်ဂၤ နသ့ၣ်ညါဝဲဒီးတဲဝဲ သးဘၣ်ဝံၤလံဒီး သးတဲလၢ သးဟဲက့ၤ တၢ်ဖံးတၢ်မၤအိၣ်လၢဟံၣ်လၢဃီကဲန့ၣ် မ့မ့ၢ်သးဟဲက့ၤဆိန့ၣ် သးထံၣ်ဃိန့ၣ်ဒီး သးဟဲက့ၤဆိ သးဟဲက့ၤကျဲလၢအဂၤတဘိ အန့ၣ်န့ၣ် တဲဝဲ ကၠီသုထံၣ်လံယၤ တဲဝဲဒၣ်ထံၣ်ဝဲ ဝံၤတုၤလၢသးတၢ်တနံၤန့ၣ် ဆူမဲာ်ညါလီၤ အသု လဲၤဆါဒီးတလၢ်တဘူၣ်လၢၤ အဝဲ ငါဒၣ်ကဒီး အကဲ ငါကဒါက့ၤလၢ ကၠီသး မၢဒၣ်ပှၤလဲၤန့ၣ် ပှၤလဲၤဆှၢကီးလၢလိၣ်ကတဲာ်န့ၣ်ဒီး အကဲအသး ယကိးတဘၣ်ယၤလိၣ်ကတဲာ်န့ၣ် ပကိးလၢစဲးပှၤညီထဲတၢ်န့ၣ်ဒီး စဲးထဲတၢ်ကၠိန့ၣ် ပှၤဒိန့ၢ်ဝဲဒၣ်လၢသ့ၣ် ပှၤတ့န့ၢ်ဝဲဒၣ်လၢသ့ၣ် ပှၤထီထီၣ်ဝဲဒၣ်စဲးန့ၣ်ဒီး လဲၤဝဲန့ၣ်, ဝဲငါအီၣ်န့ၢ်က့ၤဝဲလီၤဒီး, ဒိးလဲၤ ဘၣ်တနံၤလဲၤဆှၢလဲၤဆှၢ, ဝဲဒီး ပှၤလဲၤလၢယီၢ်က့ၤလၢယီၢ်ဘူၣ်လီၤ ပှၤလဲၤကဒီးလၢလိၣ်တဲာ်ငါန့ၣ်ပှၤညီန့ၣ်, ပှၤတဂၤန့ၣ်လဲၤဆှၢဝဲန့ၣ် တနံၤဘၣ်တနံၤ, တနံၤဘၣ်တနံၤ, ဝဲဒီး တၢ်ဘၣ်တနံၤန့ၣ် ဘၣ်လၢလါပှဲၤယုၢ်လီၤ. အသုန့ၣ်လဲၤလၢမုၢ်ဝါထီၣ်ဘၣ်ဒီး အိၣ်မုၢ်ဝါ 4 နၣ်ရံၣ်ယၤလဲၣ်န့ၣ်လဲၣ်, အသုလဲၤဆါဒီးတၢ်လၢ်န့ၣ်, လဲၤဖဲန့ၣ် တၢ်ဘၣ်တနံၤန့ၣ် လဲၤတုၤတၢ်လီၢ်န့ၣ်ဒီး အဝဲအစဲးဒီးလီၤပံာ်, စဲးလီၤပံာ်နီၤ အသုန့ၣ်ပျံၤတၢ်တဖျၢၣ်ညါ, ပှၤတၢ်ဒုး ဃဲထိကဖၣ်လၢကိၢ်န့ၣ်ဒီး ပျံၤတၢ်, မ့ၢ်ဒီးပှၤတဲဝဲဒၣ်, မၤယကလဲၣ်တၢ်အံၤ, မ့ၢ်ဒီး ကွၢ်ထီၣ်ဝဲဒၣ်လၢ အကဲအသိး ဒိၣ်ကတဲာ်အမဲာ်ညါန့ၣ် မ့ၢ်စဲးထဲဒၣ်မဲာ်ညါန့ၣ်, မ့ၢ်ဒီးတၢ်ဖီၣ်ဃာ်တၢ်အံၤ, တၢ်ဆီၣ်ဃာ်တံၢ်အဟုအစဲးန့ၣ်, ကွၢ်လီၢ်ခံဒီး ကဲသိးတၢ်ပိာ်ခွါန့ၣ် အိၣ်လၢညါ အခိၣ်သၣ်ဃံတအိၣ်ဘၣ် ဖီၣ်ဃာ်တံၢ်ဝဲ, ဆီၣ်ဃာ်တံၢ်ဝဲအစဲးန့ၣ်ဒီး, ကွၢ်လီၢ်ခံဒီးတၢ်မုၣ်တဂၤဒီး အကိာ်ဘိလၢကပ့ၤအီၤ, အကိာ်ဘိက့ၣ်လီၤလၢကပ့ၤန့ၣ်လီၤဒီး မဲာ်ချံကျိယုၢ်, ဘျီဒီး တၢ်ဖ့ၣ်ထုးဃာ်ဝဲအတၢ်န့ၣ်ဒီး အဝဲထိကဖၣ်တၢ်ဘျီဒီး မၤဒ်မၤဒ်လီၤ, အတၢ်ပျၢ်လဲၤ, အတၢ်ဃ့တၢ်မၤစၢၤမး အတၢ်ဃ့တၢ်မၤစၢၤဘျီဒီး, ဒီးအဝဲ တၢ်တမၤစၢၤယၤက့မး ယတမၤသုတၢ်နီတမံၤဘၣ်. ဒီးအၢဒီးတဲဝဲ, ယန့ၣ်ဝံသးစူၤပျၢ်က့ၤယၤမး တဲဝဲ, နဘၣ်မၤဘူၣ်မၤဘါ ယကဟဲမၤဘူၣ်မၤဘါထီၣ်ဒီးနၤ, တဲဝဲ, ဟ့ၣ်န့ၢ်က့ၤယကျဲ တဲဝဲ, နမ့ၢ်တဟ့ၣ်န့ၢ်ယကျဲဘၣ်ဒီး ယလဲၤ ယက့ၤတဖျိဘၣ်မး ယလဲၤယက့ၤတဖျိလၢၤဘၣ်, ဟ့ၣ်န့ၢ်က့ၤယကျဲ, မ့ၢ်သီမုၢ်သီခါမၤဘူၣ်မၤဘါက့ၤယၤတဲဝဲ, ပှၤမၤဘူၣ်ယၤတလီၤတံၢ်လီၤဆဲးဘၣ်. ဒီး အဝဲအၢၣ်လီၤဝဲဝံၤလီၤဒီး တၢ်ပျၢ်လဲၤဘၣ်, တၢ်ပျၢ်လီၤ သုလဲၤဆါတၢ်လၢ်ဝံၤလီၤဒီး ဟးက့ၤတၢ်က့ၤလီၤဒီး တၢ်တမၤစိာ်နီတမံၤလၢၤဘၣ်. မ့ၢ်ဒီးလဲၤကိးန့ၢ်က့ၤသီဘူၣ်သီခါဘျီဒီး ပဟဲမၤဂ့ၤမၤဝါန့ၢ်က့ၤအီၤဒီး အဝဲ ယံာ်ထီၣ်ယံာ်ထီၣ်လီၤဒီး အဝဲ လဲၤက့ၤလၢခံနာ်က့ၤသ့ၣ် တဘၣ်နီတမံၤလၢၤ တထံၣ်ဝဲနီတဘျီလၢၤ တုၤလၢမုၢ်ဆါတဘ့ၣ်န့ၣ်ဒီး ထံၣ်ဝဲနီတဘျီလၢၤဘၣ်. ကတၢၢ်ဝဲန့ၣ် တၢ်တီညါဒီးပှၤ ယတချုးကိးဘျီဒဲးယဘၣ်တဲတၢ်တပျၢၤ ဘၣ်လၢယချုးန့ၣ် ယမိၣ်သးပာ်လီၤလၢကိၢ်တၢ်တပျၢၤန့ၣ် လၢတချုးယဘၣ်, ချုးတပျၢ်ဒီး တဲလီၤတပျၢ်ယလီၤ. တၢ်န့ၣ်လီၤအိၣ်ဆိၣ်ချ့ကိးဂၤဒဲး, လၢပှၤကနၣ်တၢ်ဖိဂီၢ်ကိးဂၤဒဲး, တၢ်ဘျုး.